Hello, okay, okay, တဟါညါအံၤ ကဟဲတဲပၠးအံၤသုတၢ်ကစီၣ်, တၢ်ကစီၣ်ဖိကိၢ်ကိၢ်လၢၤလၢၤ စဲးဝဲနီၤ. အဃိန့ၣ် တချုးလဲၤလၢတၢ်ကစီၣ်တၢ်ဂ့ၢ်တၢ်ကျိၤဒံးဘၣ်ဒီး အဆိန့ၣ် ပကဆၢဂ့ၤဆၢဝါဆိလီၤပသး, ဒီးကပာ်လီၤန့ၢ်သုတၢ်ကစီၣ်လၢ YouTube တစဲးနီၤ, လၢ ဖုထူဒိၣ် YouTube မ့ၢ်နီၤ. ဆှၢလီၤန့ၢ်သုတၢ်ကစီၣ်ဖိတစဲး, အဝဲန့ၣ်တနံၤညါအံၤ ကဲဝဲဒၣ် လါထီၣ် 6 သီနီၤလၢယအိၣ်အံၤ, လၢကီၢ်ပယီၤဒုးကဘၣ်လၢ 7 သီလံ. ဘၣ်မတၤလဲၣ် လၢလါထီၣ် 6 သီလၢ ကီၢ်ပယီၤပူၤမဟါဂီၤ 6 သီ 5 သီမဟါဂီၤ ဖိသၣ် ယသုးခိၣ်တဂၤဆှၢန့ၢ်ယၤ video file တဘျုးဘ့ၣ်နီၤ, တၢ်ဒုးတၢ်ယၤ video file လဲၤလဲၤလီၤ. အဃိန့ၣ် တချုးလဲၤလၢ တၢ်ဒုးသ့ၣ်ညါလိာ်သးဒီး အဆိန့ၣ် ပကဆၢဂ့ၤဆၢဝါလိာ်ပသး, မ်တၢ်ထံတၢ်တီ ကစၢ်ယွၤကအိၣ်ဒီး ယပှၤကလုာ် လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် ကိးဒံကိးနီၢ်ဂၤဒဲး, ပူၤဖျဲးဒီးဒုၣ်ဒါအကျိချံပှၤချံ ဒုၣ်ဒါတၢ်ကူၣ်အၢကူၣ်သီ, တၢ်ဆီၣ်တံၢ်မၤနၢၤကလုာ်ကလုာ်မျိုးမျိုးနီၤ. အဝဲဒၣ်ယကဒုးသ့ၣ်ညါသုတၢ်ဂ့ၢ်တဟါညါအံၤန့ၣ်, ဘၣ်မတၤလဲၣ် လၢကၢ်သိးဒီးလၢထံဆၢကီၢ်ဆၢဒုး စးထီၣ်လၢ မီထိၣ်တလ့အက့ၤထီၣ်တုၤလၢ အဝဲ မီခံမတၤခံတၢ်တပျိၤပျိၤန့ၣ် တၢ်ကစီၣ်ဒုးဟးထီၣ်ရးမး, ဒီးတၢ်ဒုးကဲထီၣ်ကိးမုၢ်နံၤဒီးအဃိန့ၣ် တၢ်ကစီၣ်ဟးထီၣ် လၢလီၤလၢလၤတကပၤအံၤ တၢ်ဒုးကဲထီၣ်ဘိၣ်ကိးမုၢ်နံၤဂီၢ်အံၤ, ယတနၢ်ဟူလၢတၢ်ကစီၣ်ဟးထီၣ်ဘၣ်. ယဆိကမိၣ်န့ၣ် ပှၤဖိဒံဖိသၣ်ဒီးဆှၢတၢ်ကစီၣ်တတုၤဘၣ်, ဆှၢဝဲလၢယၤဃီဒုး ယတတဲလီၤဒီးအဃိန့ၣ် ယတဲလီၤဘၣ်ဘျီ, ယမ့ၢ်တဲလီၤနာ်က့ ယတပာ်ဖျါတၢ်ဂီၤ, ယဘၣ်ယိၣ်ပှၤကမၤယ Facebook အဃိန့ၣ် ယတပာ်ဖျါတၢ်ဂီၤ, မ့ၢ်တီၣ်ဖျါတၢ်ဂီၤဒီး ယထံၣ်ယ share ပှၤတၢ်ဂီၤယိယိမး ပှၤ block Facebook အဃိန့ၣ် ယတဲလီၤတၢ်နာ်က့ ယတပာ်ဖျါန့ၢ်သုတၢ်ဂီၤဘၣ်. သနာ်က့န့ၣ် ယကပျးသုကဲးဖိလီၤ. အဝဲအံၤန့ၣ် ယဖုလံၤ ယသုးခိၣ်အဲၣ်စ့ဝါနီၤ, သုးခိၣ်အဲၣ်စ့ဝါဆှၢညါ တၢ်ဒုး video file တဘျုးဘ့ၣ် တတဲကးကီးသုဘၣ်ဒီဒူၣ်, နာ်က့ယတပာ်ဖျါဘၣ်. အဝဲ ခဲယကပျးသုတစဲးဖိ အဝဲသ့ၣ်ဖဲလဲၤခးဝဲဒၣ် တီၤကၠးအ့နီၤ, တၢ်လၢတီၤကၠးအ့န့ၣ် အိၣ်ဝဲဒၣ်လၢကြုၢ်တုကီၢ်ဆၣ်ပူၤလီၤ. အဝဲန့ၣ် တီၤကၠးအ့န့ၣ် အဝဲပကိးလၢလါတကီနီၤ, အိၣ်ဝဲဒၣ် အဝဲဒၣ်သမံဒီးရီၣ်ကဲဖးကၠး, ပကိးလၢရီၣ်ကဲလါတကီမ့ၢ်နီၤ, အဝဲဖဲရီၣ်ကဲလါတကီန့ၣ် တီၤကၠးအ့ ဖဲဘၣ်န့ၣ်န့ၣ် မဟါဂီၤဖဲ 5 သီတနံၤန့ၣ် အဝဲလဲၤနုာ်ခးဝဲဒၣ် ရဲစခန်း ဖဲဘၣ်န့ၣ်, ရဲစခန်း ဖျၢၣ်န့ၣ် တီၢ်ဝဲဂ့ၤမးနီၤ, လၢညါတီၢ်ဝဲလၢဝၣ်တၢ်လီၤဒီး လၢ ပှၤလဲၤခးတၢ်တရၢန့ၣ် သံတလၢာ်ဒံးဘၣ် လၢညါ ခိၣ်ဖၢၣ်သူရၢလဲၤခး လၢ 2002, 2003, 2004 တၢ်တဖၣ်ပၣ်န့ၣ် ခးတဘျီ အဃိန့ၣ် အ 2004 ဘၣ်န့ၣ် လၢ 84 ဝဲ တဲဒၣ်ဝံသးစူၤကမၣ် လၢ 81, 82 တၢ်တတီၤတီၤန့ၣ် နာ်က့ယတကွဲးနီၣ်ဘၣ်မ့ၢ်နီၤ. အဝဲန့ၣ် ခိၣ်ဖၢၣ်သူလဲၤခးအသုးခိၣ်အိၣ်တီၢ်တဂၤ အဃိန့ၣ် အအံၤ ပပှၤသုးဖိလဲၤဒ်အံၤစ့လီၤနၤ, ယ သုးခိၣ်အဲၣ်စ့ဝါလဲၤခး တၢ်ဂ့ၢ်ကီတအိၣ်ဘၣ် နာ်က့ပှၤတၢ်ဒူၣ်ရၢန့ၣ် တၢ်ဟူဆီချၢညါန့ၣ် နထီၣ်ပာ်ဝဲလဲၣ် တၢ်ပှၤဒူၣ်လၢဘံလၣ်မံၤလဲၣ်လဲၣ်ဒီး နာ်က့တဲယၤလၢသးဒွဲၣ်ဝဲလၢာ်လံနီၤ. အဃိန့ၣ် နာ်က့န့ၣ် ကပျးသုတစဲးဖိ အဃိန့ၣ် ပှၤဖိသၣ်ရၢဒုးတၢ်ဖျဲးမး အိၣ်က့ၤတကပၤလီၤ. အိၣ်က့ၤတကပၤနာ်က့ ဆိကမိၣ်ဆံးတဂ့ၤ. ပှၤပယီၤစခါရဲတ့ဝဲဂ့ၤမးထံထံဧါ. ထံဧါ, ပျးသုပှဲၤန့ၣ်လီၤ. တပျးသုအါဘၣ်နီၤ. အဃိန့ၣ် ယအဲၣ်ဒိးတဲသုဒ်အံၤလီၤ. အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ခဲလၢာ်, အဝဲပသုးမုၢ်သံၣ်ဘိ ပသုးဖိသံၣ်ဖိတရၢဒုးကျဲးစၢးလဲၤလိၤလီၤ. အဃိန့ၣ် အံၤဂီၢ် ယတဲတကိးတၢ်ဒီးတနံၤညါအံၤ တၢ်ဖုကဆှၢနၤ ကသူပှ့ၤတကပၢၤ, အဃိန့ၣ် ဒီးအဝဲဆှၢပာ်ညါဘၣ်ကိးနီၤ, အဃိန့ၣ်ဒီး ယဲယအၢၣ်လီၤဘျီယမၤလီၤ. အဃိန့ၣ် ပှၤမ့ၢ်အဲၣ်ဒိးမၤစၢၤယၤခီဒီးမၤစၢၤယၤသ့, မ့ၢ်တအဲၣ်ဒိးမၤစၢၤတလိၣ်မၤစၢၤဘၣ်. ဖုကဆှၢသရဲးတဂၤလီၤ ကန့ၣ်ယၤ, အဃိန့ၣ် ပှၤတနီၤနီၤဒုး ကသးအိၣ်မၤစၢၤဝဲယ နာ်က့န့ၣ် မ့ၢ်သးအိၣ်မၤစၢၤန့ၣ်မၤစၢၤသ့နီၤ. မုၢ်ကီးယနဲၣ်သုစခါမုၢ်ကီးန့ၣ် အဝဲဒွဲၣ်ဝဲလၢာ်လံနီၤ. အဃိန့ၣ် အဝဲန့ၣ်လၢ ကရူၢ်တုၤကီၢ်ဆၣ် အဝဲဒၣ် ဖးစၢ် ရီၣ်ကဲဖးစၢ်နီၤ, ကိးဝဲဒၣ်ရီၣ်ကဲဖးစၢ် အမဲာ်ညါ ကိးဝဲဒၣ်ဖဲတီၤကၠၤအ့ ဝဲထံကျိနံၤလီၤမ့ၢ်နီၤ, ဖဲတိၤဖးဒိၣ်တဘိခိၣ်ထီၣ် အဝဲဒၣ် ဂ့ၤဝဲန့ၣ်အိၣ်လၢ ယနီၢ်ဆံးခါလံၤလံၤလီၤ. အဝဲဒၣ်လၢ ယမိၢ်လ့ၣ်လိၤယၤလၢကရူၢ်တုၤခံဒီး ယသဝီထံဂုၤသီန့ၣ် ပလဲၤဘၣ်ဖဲဘၣ်န့ၣ်လီၤ. အဝဲဒၣ် ပယီၤစခါဝဲန့ၣ် အိၣ်လၢညါပှၤတီၤလၢဝၣ် ပှၤမၤလၢမၢအကထၢအါမး ဂၢၤအဝဲ အဃိန့ၣ် အဲၣ်ဒိးတဲသုန့ၣ် အခဲအံၤဒုး ယဖုလံၤ သုးခိၣ်အဲၣ်စ့ဝါယါဝံၤလံ ပျးလီၤ. ပှၤကညီဖိန့ၣ် အဝဲန့ၣ် ကညီသွံၣ်နီၤ, ကညီသွံၣ်ဂီၤဂီၤလီၤ ဘူးလီၤ. နာ်က့ယတဲအီၤပဒူန့ၣ် ပဘၣ်ဆှါယ့, နာ်က့ဒီးတၢ်ပလီၢ်သူပလီၢ်သးအိၣ်လီၤမ့ၢ်နီၤ. ကလဲၤဒီးဆူညါတၢ်ဂ့ၢ်တဆီကဒီး အဲၣ်ဒိးတဲသု တၢ်ဂ့ၢ်ဆူညါတဆီန့ၣ် အဝဲဒၣ် ယဟံးန့ၢ်တၢ်ကစီၣ်တခါ, တၢ်ကစီၣ်တခါန့ၣ်ဒီး ယကွၢ်လီၤဒီး တၢ်ဝဲအံၤန့ၣ် ဘၣ်ကြၢးတဲဧါ မ့ၢ်တကြၢးတဲဧါ အနီၢ်ကီၢ်န့ၣ် တၢ်တခါအံၤ အဝဲကၠီဒုမ့ၢ်နီၤ ပယီၤမီၢ်စိရိၤမ့ၢ်အီလဲၤပျဲၢ်ရၢန့ၣ် အဝဲကၠီဒု ဖီၣ်ဝဲဒၣ်ပှၤ ဖီၣ်ပဒ့စံးဝဲပှၤပိာ်မုၣ် ဖီၣ်ပဒ့စံးပှၤပိာ်မုၣ်ဒီးမၤသံဝဲမ့ၢ်နီၤ. ဖီၣ်ပဒ့စံးပိာ်မုၣ်မၤသံဝဲန့ၣ် အဝဲဒၣ် CDM မုၢ်သရၣ်မုၣ် တစှၤန့ၢ် 30 ဘျဲၣ်ဘၣ်နီၤ. ဖဲ လါအ့ဖြ့ၣ်မဟါဂီၤ 6 သီအံၤန့ၣ် ဖီၣ်န့ၢ်ဝဲဒၣ် တၢ်ဖိသၣ်မုၣ်တဂၤလၢ အဝဲကၠီဒုန့ၣ် ကိးဝဲဒၣ်မတၤလဲၣ် အဝဲ ယကွဲးနီၣ်တၢ်ဂၤယလီၤဂီၤလီၤ. လၢမ့ၢ်က့နီၤ, လၢမ့ၢ်က့ဒီးကၣ်ကီန့ၣ် လၢအဝဲကၠီဒုန့ၣ်နီၤ, လၢ မတၤဒုလဲၣ်အိၣ်ခိး လၢစကဲန့ၣ်နီၤ, လၢစကဲတဲန့ၣ်, လၢစကဲတဲတကပၤန့ၣ် မ့ၢ်ဧါ, အဃိန့ၣ် မၤသံဝဲဒၣ် ဖိသၣ်မုၣ်ဖိတဂၤန့ၣ် အသးအိၣ် 14 နံၣ်လီၤ ပဒ့ကံဝဲ, နီၢ်ဝဲတဂၤန့ၣ် အိၣ် 16 နံၣ်, အဝဲခံဂၤန့ၣ် အိၣ် 39 နံၣ်မးနီၤ, နံၣ်ပှဲၤသိးလိာ်သး, အဝဲဒၣ် ဖီၣ်ဝဲပဒ့ ပဒ့ဝဲဝံၤလီၤမၤသံဝဲ, အမၤဝဲကကန့ၣ်န့ၣ် ဒ်သိးတၢ်ကစီၣ်ပာ်ဖျါဝဲဒၣ် CDM ကိတိာ်ခိၣ်ကျၢၢ်ဒီးပာ်ဖျါဝဲဒၣ်န့ၣ် တစှၤန့ၢ်ဒံး 30 ဘျဲၣ်ဘၣ်မးနီၤ, အဃိန့ၣ် ပှၤတရၢပှၤအၢမး, အဃိန့ၣ် အကစၢ်ပှၤကလုာ်အီၤဒီးမၤမၤလီၤ, အကစၢ်ပှၤကလုာ်အီၤမၤမၤလီၤဝဲ ပပှၤကလုာ်အီၤဒီး လၢညါန့ၣ် ပတူၢ်ဘၣ်ဘျဲလံ အခဲအံၤနာ်က့ အဝဲ နဘၣ်ပျီၢ်သးဒံးနီၤ, နာ်က့ဒုးခဲဒုး နဘၣ်ဃီၣ်မ့ၢ်ဃံးလီၤ, ဃီၣ်နၢၤနၢၤလီၤ ဖိသ့ၣ်လံၤသ့ၣ်, ဟ့ၣ်ဆူတဂ့ၤ, မ့မ့ၢ်လၢအလဲၤထီၣ်လၢမီခံတၢ်လီၢ်တဒူၣ်န့ၣ် နကတဲဟူသုတဘျီဒီး ကကဲထီၣ်သၢဘျီလံနီၤ, ပှၤလၢအလဲၤထီၣ်လၢ ဂီၤလ့ၤမီခံက့ၤထီၣ်တၢ်တပျိၤပျိၤန့ၣ် အဝဲန့ၣ်ဧါ ပှၤလၢပိာ်လီၤခံဒီးပယီၤပှိၢ်ဖိအစီၤဖိအတၢ်တကျၢကျၢန့ၣ် တဟဲက့ၤတုၤဘၣ်လၢအဟံၣ်နီတဂၤဘၣ်. အဃိန့ၣ် ယါခဲလၢာ်ဃီ, သုယါကွၢ်န့ၣ်လီၤ. အဝဲန့ၣ် တၢ်ထံတၢ်တီ ဟ့ၣ်လီၤအသးသမူလၢသုစုပူၤခဲလၢာ်လီၤ ပူၤဒဲး ယါဃီ, သုမ့ၢ်တနာ်သုယါကွၢ်ပူၤဒဲး, တအိၣ်တီၢ်နီတဒုဘၣ်. အဝဲန့ၣ်ရှဲရှဲလီၤ, ဖုတဲပၠးသု. အဃိန့ၣ် သုသးဆံးလီၢ်တအိၣ်ဘၣ်. နဃိန့ၣ် ပှၤတကျါအံၤန့ၣ် လီၤတဲာ်သး အဝဲလီၤဆၣ်ဖိကီၢ်ဖိတရံးဆၣ်လၢာ်လံ. ယထံၣ်လၢတၢ်ကစီၣ်အိၣ်တဘ့ၣ် မတၤတဂၤလဲၣ်ပာ်ဖျါထီၣ် အဝဲ ခးသံပှၤပိာ်မုၣ်ဝံၤ ပထ့ကံးဝဲဒီး ပှၤသံလံဒီး နမၤနာ်က့ အမုာ်ယုၢ်အိၣ်ဝဲယုၢ်လဲၣ်, အဝဲသ့ၣ်မၤဝဲ, အဃိန့ၣ် တၢ်န့ၣ်နၤန့ၣ်ဒံး တရံးဆၣ်ဒံးနီၤ, တရံးဆၣ်တုၤလၢသံတကနၣ်ဃုာ်လိာ်သးဘၣ်, တရံးဆၣ်ဒီးမ့ၢ်တလိၣ်မိၢ်လိၣ်ဖးမးတကနၣ်ဃုာ်လိာ်သးဘၣ်. အဃိန့ၣ် အပတီၢ်ထီန့ၢ်ဒံး ပှၤကညီသ့ၣ်တဖၣ်အံၤဒံး, အဃိန့ၣ် ယအဲၣ်ဒိးတဲဃုာ်ဘၣ်သုဒ်န့ၣ်, အဃိန့ၣ် ခဲအံၤန့ၣ် ပယီၤန့ၣ် ကိးလီၤသးကဒဲကဒဲ, ပဒ့ကံးမၤသံလိာ်သး, လၢညါန့ၣ် ပတူၢ်ဘၣ်ဆိလၢညါ, ပပှၤကညီမုၣ်ဖိန့ၣ် သံလၢပယီၤပဒ့ကံး, ပယီၤပဒ့ကံးဝံၤ ပယီၤမၢဝံတၢ် ပယီၤမၢဝံတၢ် ပယီၤမၤသံ အိၣ်အါမး, ဝံၤဒီးမၤသံဖိသၣ် ဆူလဲၣ်ပၠိၤလဲၣ်ယါန့ၣ် အိၣ်အါမး, အခဲအံၤန့ၣ် မၤက့ၤဝဲဒၣ်လၢအသ့ၣ်ဝဲအသိးအကျါဒီးလၢ ဝဲဒုး ပပှၤကလုာ်ကျါန့ၣ် အဝဲဆှၢဝဲတစဲးဖိ, ဆှၢဝဲတစဲးဖိနာ်က့န့ၣ် သရၣ်မုၣ်အိၣ်တဂၤ အဝဲတဲယၤ ဖဲတဟါညါအံၤလီၤ. တဲယၤ လၢဘိးမုၢ်သုးမုၢ်ဟဲက့ၤလီၤဆၢကတီၢ်ခါလၢညါန့ၣ် သရၣ်အိၣ်တဂၤ ယတကိးဖၠးသုမံၤဘၣ် သရၣ်ခံဂၤလၢာ်လီၤ. လၢ အဝဲဒုးန့ၣ် လၢကၠီထးန့ၣ် ပယီၤဒၣ်န့ၣ် ပိာ်ပာ်ဝဲဒၣ် ဟဲထီၣ်ကၠီၤပာ်ဝဲထါဂဲၤ တၢ်တခါန့ၣ် ယနၢ်ဟူတဘျီနၤ, ယတပာ်သူၣ်ပာ်သးဘၣ် ဖဲသရၣ်မုၣ်တဂၤတဲယၤလီၤ. အဃိန့ၣ် သရၣ်တဂၤန့ၣ် ပယီၤမၢသိၣ်လိတၢ်ဒီး ဖဲသုးမုၢ်ဟဲက့ၤလီၤန့ၣ် ပယီၤန့ၣ် ဟဲထီၣ်ကၠီၤဒီးထါဂဲၤ ဖဲ 97 န့ၣ် အဝဲကယါမနုၤဒ်လဲၣ်သ့ၣ်ညါဘၣ်, ပှၤတဲဒုးပှၤတဲဝဲအဃိန့ၣ် တကနၣ်ဒီး အဃိန့ၣ် လီၢ်က တၢ်တီၤရဲၣ်ကျဲၤအိၣ်ပှၤရၢန့ၣ် လၢ အဃိန့ၣ် ဟဲထီၣ်ကၠီၤထါဂဲၤဝံၤဒီး တခွဲဖးဒိၣ်ရၢန့ၣ်, အဃိန့ၣ် တခွဲအီၤန့ၣ် ကဘျးဝဲနၢ်ကု, ထါဂဲၤအီၤန့ၣ် ကမၤဝဲဟီၣ်ပျံၤ, ဝံၤဒီးလၢ ဆိးကလံကွံာ်တၢ်ဖိနာ်က့ သရၣ်တဂၤနာ်က့ အဝဲသိၣ်လိတၢ်ဝဲန့ၣ် ထံၣ်ဝဲက့ၤလီၤနၤ, တဲဝဲက့ၤလီၤ. အဃိန့ၣ် ပယီၤန့ၣ် အိၣ်ဒီးတၢ်တီၤရဲၣ်ကျဲၤလီၤတံၢ်လီၤဆဲး, မ့ၢ်နၢၤပှၤန့ၣ် ကယါပှၤ, အဃိန့ၣ် ပှၤလၢမၤအီၣ်ဆၢကိာ်ပူၤဒီးပယီၤရၢန့ၣ် အဖုဒဲး ကုၢ်ခဲလၢာ်, ကုၢ်မ့ၢ်သ့န့ၣ် ကုၢ်ဝဲခိၣ်ဘ့ၣ်ကွၢ်ကွၢ်န့ၣ်ဝံၤလီၤ. ဖီၣ်န့ၢ်ကုၢ်ဝဲခိၣ်ဘ့ၣ်ရှဲရှဲဖိန့ၣ် ပံၤပှဲၤ, ယံာ်ထီၣ်တၢ်ပၢၢ်ဆၢ, ယံာ်ထီၣ်တၢ်ဆၢကတီၢ်. အဃိန့ၣ် ခဲအံၤ ဖဲမဟါယပျၢ်လီၤလဲၤတဘ့ၣ်န့ၣ် သုနၢ်ဟူဝဲသၢ အဝဲ ပယီၤန့ၣ် လဲၤတြံးထီၣ်ကဒါက့ၤကျဲလၢ ဝဲကၠီဒုတကပၤန့ၣ် လၢသုးက့နွံလၢ ထိၣ်ကီးကိတကပၤန့ၣ် လၢနီၢ်မုၢ်တ့ထီၣ်ကျဲတဘိန့ၣ် နီၢ်မုၢ်နာ်က့ မုၢ်တနံၤဒုး နကဘၣ်စံၣ်ဝဲဒ်လၢ နနံၣ်နဆ့တပာ်ပိာ်နခံဘၣ်ဒုး ပျီနသးနီၤ. အဃိန့ၣ် ယဲယတဲနတခွါ သုးခိၣ်နၢၤဒါ ကဲကဲလီၤ. လဲၣ်ညိမကီလဲၣ်ညိလီၤ, လဲၣ်မးမကီလဲၣ်မးလီၤ, ဆံးမးမကီဆံးမးလီၤ. မၤဝဲဒုး လီၢ်ခံကတၢၢ်ဒုး နဘၣ်မၤတၢ်ဝဲန့ၣ်လီၤ. အဃိန့ၣ် ပတဲအီၤဝံၤလံဒီး အဃိန့ၣ် အဝဲနာ်က့အၢၣ်လီၤတူၢ်လိာ်ဝဲလီၤ. အဃိန့ၣ် ယအဲၣ်ဒိးတဲလီၤထံဃီလၢ YouTube ပူၤလီၤ, ပျးလီၤ. အခဲအံၤန့ၣ် ပယီၤန့ၣ် အဝဲဒၣ်နာ်ဝဲဒၣ် Russia, ဘၣ်မတၤလဲၣ်န့ၣ် လၢညါန့ၣ် လဲၤပှ့ၤကျိလၢ Russia, လဲၤပှ့ၤကျိလၢ Ukraine နီၤ. အဃိန့ၣ် အခဲအံၤ Russia ဒီး Ukraine န့ၣ် အ့ၣ်လိာ်သးခးလိာ်သး မၤသံလိာ်သးလံ. အဃိန့ၣ် အဝဲန့ၣ် သုဘၣ်သ့ၣ်ညါလၢတၢ်ထံတၢ်တီ ကစၢ်ယွၤတဟ့ၣ်တၢ်ပျဲလၢ ယပှၤကလုာ်ပှၤကညီဖိ ကလီၤတိာ်ဝံၤဘၣ်. အဃိန့ၣ် ဒုးဟ့ၣ်ကၣ်ဝဲ ဝံၤ ခံထံၣ်တထံၣ် သုပလၢၢ်ကဘၣ်ဘၣ် တၢ်ဟ့ၣ်ကၣ် ဒုးဟ့ၣ်ကၣ်ဝဲဒ်လဲၣ်. ဒုးဟ့ၣ်ကၣ်ဝဲဒၣ် အသ့ၣ်ဝဲ အပှၤကလုာ်ကဒဲကဒဲ ထီဒါလိာ်သးနီၤ. OK, ယတဲဒၣ်မဟါဂီၤ ဝဲကၠီဒုတဘ့ၣ်, ဝဲကၠီဒုန့ၣ် လၢယတဲဖုမူတူ ယမ့ၢ်က့ၤဆိကမိၣ်ထံဂ့ၤ က့ၤနီၣ်ထံဂ့ၤအသးန့ၣ် အဝဲဒၣ် အနၢ်ဖုပှၢ်ဒီး ယမ့ၢ်ကကိးထီၣ်မံၤန့ၣ် ယသးပ့ၤနီၣ်မးမးနၤ, ဒီးယတကွဲးနီၣ်ဘၣ်. အဝဲ ယကိးလၢ နာ်က့စးကံဖိနာ်က့ပာ်လီၤမးနီၤ. ယတဲဒၣ်ငီဒုး အနီၢ်ကီၢ်ပှၤလၢအမၤအီၣ် အမၤတၢ်ဒီးပယီၤအဆိကတၢၢ်န့ၣ် အဝဲဒၣ် ကိးဂ့ၤတဘၣ်လၢၤဘၣ်နၤ သးပ့ၤနီၣ်လံ. အဃိန့ၣ် ပှၤတရၢန့ၣ် ပှၤသ့ၣ်စးဖီၣ်ကၠီသိးဒီး ပှၤမၤ NCA ခဲတရၢအံၤန့ၣ်, အဃိန့ၣ် ပထံရူၢ်ကီၢ်သဲးအံၤ လဲၤဝဲဒၣ်ဘျံးဘျံးကထၢထၢ ဘျံးဘျံးကထၢထၢ, ပယီၤဖိတဲကမီကမၣ်န့ၣ် လၢတၢ်ဂ့ၢ်ဝဲနီၤ, လၢအဝဲကၠီဒုန့ၣ် ပထမအစးန့ၣ် အဝဲအယီၤတဲာ်မးဖဲဘၣ်န့ၣ်, အယီၤတဲာ်န့ၢ်ဖဲဘၣ်န့ၣ်ဘျီန့ၣ် အဃိန့ၣ် အဝဲဆဲးထီၣ်သး, ဆဲးထီၣ်သးဘိကန့ၢ်တန့ၢ်ဒီး က့ၤတဲာ်ကဒါကဒီး, ပယီၤတၢ်ကူၣ်တရံးတၢ်သ့ဒီး ထုးနုာ်တၢ်ဖဲဘၣ်န့ၣ်လီၤ. အဃိန့ၣ် အဝဲဒၣ်ပယီၤန့ၣ် အကလုၢ်မုာ်နာ်က့ဒံၣ်ဆံးလီၤနီၤ. အဃိန့ၣ် ပဘၣ်သ့ၣ်ညါ, OK, တဘၣ်နီတမံၤဘၣ်. အခဲအံၤန့ၣ် ပယီၤန့ၣ် အနာ်လိာ်သးတခါလၢအကမၤလံာ်မၤပျီဝဲဒၣ် ကမျၢၢ်ထံဖိကီၢ်ဖိအံၤန့ၣ် လၢပှၤပၢၢ်ဆၢအီၤ, တဲဝဲဒၣ်လၢပှၤပၢၢ်ဆၢအီၤ, အဃိန့ၣ် အဝဲကမၤလံာ်မၤပျီဝဲ ဒီးမ့ၢ်ယဒီး ပှၤကမျၢၢ် ပှၤထီဒါကီၢ်ပယီၤခဲကမျၢၢ်လဲၤလဲၤလီၤဒီး, အဃိန့ၣ် အဝဲကမၤလံာ်မၤပျီကမျၢၢ်, အတၢ်တီၤရဲၣ်ကျဲၤအိၣ်ဒ်န့ၣ်, ဘၣ်ဆၣ်သနာ်က့န့ၣ် မၤဝဲတန့ၢ်ဘၣ်, မၤဝဲဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မၤဝဲတန့ၢ်ဘၣ်. အဝဲန့ၣ်ကိၢ်တဂ့ၤ, ဖိသ့ၣ်လံၤသ့ၣ် ယအဲၣ်ဒိးတဲသု, မ့မ့ၢ်လၢပယီၤဟဲထီၣ်လၢမီခံတဒူၣ်န့ၣ် တက့ၤဘၣ်နီတဂၤဘၣ်, သုခးဘၣ်လၢာ် တကၠိၢ်ဖိလီၤဒိသံ မ့တမ့ၢ်ပာ်လီၤတၢ်စုကဝဲၤလၢာ်လီၤ. နာ်က့လၢအပာ်လီၤတၢ်စုကဝဲၤဒုး ကအိၣ်လၢအစှၤလီၤမ့ၢ်နီၤ, အါလၢသံလီၤ. ဟဲထီၣ်ခီၣ်ထံးန့ၣ် ပှၤကညီ300လၢအဘျဲၣ်ဃီ လၢ သုမ့ၢ်တနာ်သုခိးကွၢ်, ဖုကစၢၢ်တတဲကြီသုဘၣ်, တတဲနါစိၤန့ၢ်သုဘၣ်, လၢ အဃိန့ၣ် ဒ်လဲၣ်ဒ်လဲၣ်ဂ့ၤ အခဲအံၤန့ၣ် ပဖိပလံၤလီၤတုၤလီၤလူၢ် ဝ့ၢ်နၢ်တကံၤထံးလံနီၤ, လၢညါ နလဲၤနုာ်ကါမးတဘူၣ်ဘၣ်, လၢ သုးခိၣ်အဲၣ်စ့ဝါလဲၤခးတၢ်လီၢ်တကျါကျါန့ၣ် လၢ ကီၢ်သူလ့ၤအတဟီၣ်ဆူၣ်ဒံးဆၢကတီၢ်န့ၣ် ယဒိၣ် ယဒိၣ်စၢ်လးဖီမတၤသ့ၣ်လဲၤခး, ဖဲဘၣ်န့ၣ်န့ၣ် သရၣ်အိၣ်တဂၤမတၤလဲၣ် ပယီၤခးဘၣ်ဝဲကိာ်ဘိန့ၣ် ပယီၤအိၣ်လၢ ထံကျိဝၢ်လၢန့ၣ်ဘၣ် ပယီၤခးကၠိယၤန့ၣ် ကိာ်ဘိန့ၣ် တီတီလၢ လဲၤဖျီၣ်တၢ်သးန့ၣ် တွဲ အဝဲန့ၣ် လၢသုးမုၢ်ဟဲစိၤခါနီၤ, လၢဆၢကတီၢ်ဖဲန့ၣ် သုးကျိၤဟးလီၤထံၣ်ပှၤကညီ300 400 ပိာ်မၤလီၤန့ၣ်, ကျိဖးဒိၣ်ထီၣ်န့ၣ် ပၣ်ဝဲဒၣ် ဘံစဲခ့ seven ဒုးနမၤတနၢၤဘၣ် two five ကျိဖးဒိၣ်ထီၣ်န့ၣ် ဝံၤဒီး 81 မတၤဒ်န့ၣ် ပှၤကၠီၤခဲလၢာ်လီၤ. မၤလၢ brownie စဲးလးဒုး သုးဒ့တဒ့ brownie တခိၣ် သုးဒ့တဒ့ brownie တခိၣ်နီၤ. တဘၢန့ၣ် ပမၤပယီၤတနၢၤဘၣ်. အခဲအံၤဖိသၣ်ဒီး ပမ့ၢ်တဲလၢတၢ်ကတိၤလၢာ်န့ၣ် လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါအဃိန့ၣ် တၢ်ဖိတၢ်လံၤမးတစိၢ်ဘၣ်. ထီၣ်ပယီၤစခါဒီးန့ၣ်, ခးပယီၤဒီးသံ, ခးပယီၤဒီး ဘီးကၢ်ဆဲးဖိသ့ၣ်န့ၣ်လီၤ. သုးခိၣ်အဲၣ်ခွံမတၤဒီးခးဝဲန့ၣ်ဧါ. အဃိန့ၣ် တၢ်န့ၣ်တၢ်လီၤကမၢကမၣ် ဒိၣ်မး. အဃိန့ၣ် ပကဘၣ်တန့ၢ်သးဒီး ပတၢ်ဘူၣ်တၢ်ဘါ, ဘါသီခါဂ့ၤ, ဘါဖီဂ့ၤ, ဃိးလၢာ်ဂ့ၤ, ကံၢ်စုဂ့ၤ, ဘါခရံာ်ဂ့ၤ, တဂၤလၢပတၢ်ဘူၣ်တၢ်ဘါန့ၣ် ပာ်လီၤတဲာ်နီတဂၤတဂ့ၤ. ဃ့တၢ်ထံတၢ်တီ, တၢ်ထံတၢ်တီမၤစၢၤဘၣ်လီၤ. အခဲအံၤန့ၣ် ပယီၤန့ၣ် အဝဲနာ်ဟီၣ်ဝဲ Russia န့ၣ် အခဲ company 19 ဖျၢၣ်ညါ လၢအမၤသကိးတၢ်ဒီးပယီၤန့ၣ် တၢ်လၢ Russia န့ၣ်နီၤ. အဃိန့ၣ် တၢ်ကစီၣ်အိၣ်တမ့ၢ်ယတဲကးကီးသုဘၣ်. တၢ်ကစီၣ်ယစံးဂၤကနၤလီၤ. အဃိန့ၣ် တၢ်မ့ၢ်ယတဲလၢအဂ့ၢ်တမုာ်ဘၣ်. အဃိန့ၣ် အခဲအံၤန့ၣ် ထီဘိန့ၣ်ယတဲလီၤ. ပဒုးပယီၤခဲအံၤန့ၣ် တဒုး ပယီၤမီၢ်စိရိၤမ့ၢ်အီၤလဲၤတဖုအံၤဘၣ်. ပဒုးဟီၣ်ခိၣ်ဒီဖျၢၣ်, ပဘၣ်ဒုးဟီၣ်ခိၣ်ဒီဖျၢၣ်, သးဆံးတဂ့ၤဖိသ့ၣ်လံၤသ့ၣ်. အဃိန့ၣ် အခဲအံၤဆ့ဆီးဝဲလံန့ၣ်ဧါ. Asia Freeway န့ၣ် ပှၤမ့ၢ်မၤတံာ်တာ်န့ၣ် ပာ်ဝဲလၢအကၠါဖဲလီၤ လိၣ်လၢပာ်ကဲ. အဝဲန့ၣ် ထံဂုၤကီၢ်ဂၤတပာ်ပနီၣ်လၢ ပဒိၣ်က့ဘၣ်. ခဲနီတစဲးတဂ့ၤ ဖိသ့ၣ်လံၤသ့ၣ်, KNU လၢ အမ့ၢ်မၤဆၢအကီၢ်ပူၤ အမၤဆၢအကီၢ်ပူၤဒီးပယီၤလၢ NC ရၢန့ၣ် မ့ၢ်ထုးထီၣ်တၢ်ကလုၢ်န့ၣ် ကၢမ့ၢ်ချုးကၢဝဲခဲလၢာ်ဝံၤလီၤဖုဒဲး, တံဒီးဟံၣ်ဒိၣ်မးတဂၤဂၤ, ယအိၣ်လၢကီၢ်ချၢကီၢ်အမဲရကၤ ယဟံၣ်ဖျၢၣ်ယတ့န့ၢ် 5 နံၣ်လံတဝံၤဒံးဘၣ်, တလီၤလီၤသ့ၣ်ဝဲဟံၣ်တက့ဘၣ်. အဃိန့ၣ် ယတ့န့ၢ်ယမိၢ်ဟံၣ်န့ၣ် တဝံၤနီၢ်ဆိဒံးဘၣ်, ထီထီၣ်ပဲတြီမးတဝံၤခဲလၢာ်ဒံးဘၣ်, ကသံၣ်ကသီမးတဟူထီၣ်ဘၣ်ဒံးဘၣ်. ပှၤဒၣ်နကွၢ်လၢပှၤဆှၢနၤပှၤဟံၣ်တဖျၢၣ်တဖျၢၣ်, ပဲတြီပှၤဘၣ်အိးထီၣ်လၢ remote မတၤ, တၢ်ပၢၢ်ဆၢယါန့ၣ် တမ့ၢ်မၤတၢ်ပၢၢ်ဆၢဒီး တၢ်ဝဲန့ၣ် မၤန့ၢ်ခူၣ်ဒိလၢ ကညီဒီကလုာ်စၢဖှိၣ်ကရၢအမံၤဒီး မၤအီၣ် တမျးအီၣ်တၢ်လဲၤလဲၤဒီး အီၣ်ဟုၣ်အီၣ်အီၣ်ဘျၣ်အီၣ်တမျးအီၣ်, ခီပညီန့ၣ် ပှၤတရၢအီၣ်ဝဲဒၣ်ဘၣ်နၤယံလီၤ, ဘၣ်နၤငွေလီၤမ့ၢ်နီၤ. အဃိန့ၣ် ပှၤတကျါအံၤ ကြၢးနဘၣ်သွဲဘ့ၣ်ဆ့ဂဲၤကီးခဲလၢာ်လီၤ. ခီပညီတအိၣ်ဘၣ်. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. တၢ်တဲလၢယကတဲဂၤဒီး တအိၣ်လၢၤဘၣ်. အိၣ်ဒုးအိၣ်ဒီဒူၣ်မး သနာ်က့န့ၣ် ယကတဲပှဲၤအံၤလီၤ. အဃိန့ၣ် မ်တၢ်ထံတၢ်တီဆိၣ်ဂ့ၤဘၣ်ယပှၤကလုာ်ခဲလၢာ်. အဃိန့ၣ် မ့ၢ်ယထုးဖျါထီၣ်ပၠးသု ယသုးခိၣ်အဲၣ်စ့ဝါအသးတံၢ်ဒီး အအံၤ နာ်က့လၢသုးခိၣ်လၢ်မ့အပှၤတရၢနာ်က့ လၢကျဲမုၢ်တကပၤအံၤ freeway ကျဲမုၢ်ကၢကိးမုၢ်နံၤလီၤ. ဖဲတနံၤညါလီၤ ဖိသၣ်ရၢဆဲးကျိးတဲဝဲအိၣ်ဘှံး လီၤဘှံးလီၤတီၤယံၤမး တၢ်ကိးမုၢ်နံၤကိးမုၢ်နံၤ နၢ်ဟ့ၣ်ပယီၤဒုး စူးလိာ်သးကိးမုၢ်နံၤလီၤ တနံၤ ခံဒုသၢဒု တနံၤခံဒုသၢဒုဒုး ပိာ်မၤလီၤအဝဲသ့ၣ် ပကၠီဒီး sniper န့ၣ် တူၢ်ဝဲတန့ၢ်ဘၣ်. ဒီးနလါက့ရၢန့ၣ်ဒုး ပှၤပကၠီနၤ နတူၢ်န့ၢ်ဘၣ်. အဃိန့ၣ်ပယီၤ နကဆ့ၣ်နီၤအိၣ်ပူၤတညိလၢပှၤဃုနၤတဘၣ်ဘၣ်ဒုး မ့ၢ်ဝဲဆူလဲၣ် တၢ်နကဘၣ်ဟူးထီၣ်အ့ၣ်ဆါဆံၣ်ဆါအီၣ်အီဒံးက့သနီၤ. အဃိန့ၣ် ဒီးဟူးထီၣ်ဒီးတွဲလဲၣ်. အဃိန့ၣ် ပဟဲထီၣ်ဒၣ်ဝဲမ့ၢ်အါ ဟဲဃုန့ၢ်ဝဲဒီး ဃုန့ၢ်ဝဲဒီးလၢာ်လီၤ. ဒီးခံမံၤတမံၤ ဒ်သိးယတဲန့ၣ်လီၤ ကါရၢန့ၣ်မ့ၢ်ဟဲထီၣ်ဒွဲၣ်ခဲလၢာ်န့ၣ် တမ့ၢ်ကမျၢၢ်ကါဘၣ် ကမျၢၢ်ကါပျံၤတၢ်ဒိၣ်မး. ကါတရၢအံၤန့ၣ် မ့ၢ်ဒၣ်ပယီၤပဒိၣ်ကါလီၤ. ကမျၢၢ်ဒုးတဟဲဝဲနီတစဲးဘၣ်. မ့ၢ်ဟဲန့ၣ် မ့ၢ်လၢတသ့ၣ်ညါတၢ်ခီၣ်ထံးခီၣ်ဘိဘၣ်ဒီး ဟဲကမၣ်ဘၣ်တၢ်လီၤ. အိၣ်ဒ်န့ၣ်လီၤ. အဃိန့ၣ် အိၣ်ဒၣ်ပှၤဟူးဂဲၤတရၢအံၤန့ၣ် အိၣ်ဒၣ်ပယီၤ အထီၣ်လၢတၢ်ထီၣ်လါယ့ ဝဲကၠီဒုမတၤဒုမတၤဒုန့ၣ် ဒီးတၢ်အသ့ၣ်ဝဲနာ်က့ တမ့ၢ်ဒၢးသုးကါ သုးကါအီၣ်ဒၣ်လီၤဆီဆီဒီး ပှ့ၤဒၢးဝဲဒၣ် ကါထါမဒါ ဒ်သိးပဒၢးတရၢအံၤဒီး အဃိန့ၣ် ဒီဒူၣ်ဒီထၢ အဃိန့ၣ် သုဆိကမိၣ်ဒိၣ်တဂ့ၤ, သုဆိကမိၣ်လၢကမျၢၢ်တဂ့ၤ, တၢ်န့ၣ်ပယီၤသုး, ပယီၤပဒိၣ်, ပယီၤပဒိၣ်န့ၣ်ထီဒါဝဲ, တမ့ၢ်ပဒိၣ်ဘၣ်မး, ပယီၤမီၢ်စိရိၤတီတီလီၤပှၤတရၢအံၤန့ၣ် ပှၤတပာ်ပနီၣ်လၢပဒိၣ်ဘၣ်, ထဲ NUG န့ၣ်မးန့ၣ် အခဲဒုးနာ်က့ NUG န့ၣ် ပှၤ ဒ်သိးဒီး ဝဲကၠီဒုဒု ပှၤပာ်ပနီၣ်လီၤမးနီၤ, လၢ ဘၣ်မတၤလဲၣ် တၢ်တိစၢၤမၤစၢၤန့ၣ် ပှၤယၢၤထီၣ်လၢ NUG လီၤ. OK, OK, ကန့ၣ်လီၤနီၤ. တၢ်ဘျုးတၢ်ဖှိၣ်လီၤ, ယွၤဆိၣ်ဂ့ၤသုကိးဂၤဒဲး, ဟါလၢအဂ့ၤ.